ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါန့ၣ် လၢမဟါတနံၤလံ ဖဲ 15 9 2023 နီၤ, ဘၣ်ဆၣ်န့ၣ်ဒီးဖဲမဟါတနံၤန့ၣ်ဒီး အဝဲဒၣ်ယလူၤတၢ်ကစီၣ်ဘၣ်ထွဲဘၣ်ဃးလိာ်သးဒီး အဝဲတၢ်မၤန့ၢ်ပယီၤသုးကလၢၤနီၤ အတၢ်ကစီၣ်အါတစဲးဖိ အဃိသတးန့ၣ်ဒီး ယတဒုးသ့ၣ်ညါဘၣ်တံၤသကိးသ့ၣ်တဖၣ်ဘၣ်န့ၣ်လီၤ. တၢ်ကစီၣ်တခါအံၤန့ၣ် အဝဲဒၣ် Transborder News ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ်ဒ်အံၤ, NLD ออกแถลงการณ์ห่วงสุขภาพอองซานซูจี เผยถูกกีดกันไม่ให้เข้าถึงการรักษาพยาบาล နီၤ, တဲဝဲဒၣ် NLD party န့ၣ် အဝဲမ့ၢ်ဝဲဒၣ် ထံရူၢ်ကီၢ်သဲးအ party တဖု အဝဲပာ်ဖျါထီၣ်ဝဲဒၣ် ဖဲမဟါတနံၤ ဘၣ်ထွဲဘၣ်ဃးလိာ်သးဒီး ဒေါ်အောင်ဆန်းစုကြည် အတၢ်အိၣ်ဆူၣ်အိၣ်ချ့အဂ့ၢ်အကျိၤ အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး တဲဝဲ ခီဖျိလၢပယီၤသုးန့ၣ် တြီဝဲဒၣ်ဒ်သိးဒီး ဒေါ်အောင်ဆန်းစုကြည် န့ၣ် သုတတုၤလၢတၢ်ကူစါယါဘျါ, သုတတုၤလၢကသံၣ်သရၣ်သ့ၣ်တဖၣ်အစုပူၤတဂ့ၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ အဃိသတးဒီးန့ၣ်ဒီး ဖံဃဲၤတဂၤအံၤ အတၢ်အိၣ်ဆူၣ်အိၣ်ချ့တခီညါအံၤမ့ၢ်တဲလိၤလိၤနီၤ သီၣ်ထီၣ်သဲထီၣ် ဘၣ်ထွဲဘၣ်ဃးလိာ်သးဒီးအကိာ်ပူၤတၢ်ဆါတခါအံၤန့ၣ် တကတၢၢ်လၢၤဘၣ် အဃိသတးန့ၣ်ဒီး အိၣ်ဒီးတၢ်ဘၣ်ယိၣ်လီၤနီၤ မ့ၢ်တဲလိၤလိၤ အဖိခွါသနာ်က့ဟဲထီၣ်ကတိၤတၢ်တဘျီဘျီခံဘျီဘျီညါ တၢ်တဘျီညါစ့ၢ်ကီး လီၤဂာ်ဘၣ်ယၤ အဝဲကတိၤဒံးစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဒ်အံၤ, NLD အ party န့ၣ် ပာ်ဖျါထီၣ်ဝဲဒၣ်ဖဲ 14 9 2023 ဖဲမဟါတဟါတနံၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ NLD party န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီလၢ ဒေါ်အောင်ဆန်းစုကြည် တဂၤအံၤအဂီၢ်ဒိၣ်မး ခါခါအံၤန့ၣ် တဲဝဲဒၣ် စုကြည် န့ၣ်ဒီး အသးအိၣ်ဝဲဒၣ် 78 နံၣ်လံ, ဒီးတဲဝဲဒၣ်ခါခါအံၤန့ၣ် အဝဲ ဆိးက့နးမး ယိၤတဲဝဲဒၣ် เนื่องจากขณะนี้ผู้นำหญิงกำลังป่วยหนัก ခါခါအံၤ ဒေါ်အောင်ဆန်းစုကြည် န့ၣ် ဆိးက့နးမး ဝံၤဘျီန့ၣ် တဲဝဲဒၣ် လၢအတၢ်ဆိးက့အဖီခိၣ်န့ၣ် ဒ်သိးဒီး ကထံၣ်ဘၣ်ကသံၣ်သရၣ်ကလဲၤကူစါယါဘျါဘၣ်သးအဂီၢ်န့ၣ် တၢ်ခွဲးတၢ်ယာ်တဘၣ်တၢ်ဟ့ၣ်ဘၣ် လဲၤဝဲဒၣ်တတုၤဆူကသံၣ်သရၣ်သ့ၣ်တဖၣ်အအိၣ်ဘၣ် တကးဒံးဘၣ် NLD party ပာ်ဖျါထီၣ်ဝဲဒၣ်လၢ တထံၣ်လိာ်သးဒီးကသံၣ်သရၣ်ဘၣ်န့ၣ် အဝဲန့ၣ်တၢ်ဂ့ၢ်အခိၣ်သ့ၣ် တၢ်ဂ့ၢ်ဆူမဲာ်ညါတခါန့ၣ် တဲဝဲဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ဒေါ်အောင်ဆန်းစုကြည် န့ၣ် တဘၣ်တၢ်ဟ့ၣ်အီၣ်အီၤလၢအဂ့ၤထဲန့ၣ်တၢ်ဘၣ်. ဒီးတၢ်တခါအံၤဒုးမၤဒ်လဲၣ်နီၤ တၢ်အိၣ်ဆူၣ်အိၣ်ချ့ဒီး မ့ၢ်တၢ်လၢအရ့ဒိၣ်ယံၤ တၢ်ပှၤသးပှၢ်လံ, တၢ်ပှၤ 78 နံၣ်ညါလံ တနီၤနီၤမူဘၣ်တတုၤ 78 နံၣ်ဘၣ် ပဲကွံာ်အထၢၣ်လၢတၢ်ကပၤလံ. အဃိသတးန့ၣ်ဒီး တဲဝဲဒၣ်လၢအိၣ်ဒီးကိာ်ပူၤအတၢ်ဆါတခါအံၤ နီၢ်ကီၢ်န့ၣ် ကြၢးဘၣ်ထံၣ်ကသံၣ်သရၣ်လံ. ဘၣ်ဆၣ် ပယီၤသုးပဒိၣ်တဖုအံၤန့ၣ် တဟ့ၣ်ဝဲဒၣ် တၢ်ခွဲးတၢ်ယာ်လၢ ဒေါ်အောင်ဆန်းစုကြည် န့ၣ် ကထံၣ်လိာ်သးဒီးကသံၣ်သရၣ်ဘၣ် တကးဒံးစ့ၢ်ကီးဘၣ် လၢတၢ်အီၣ်တၢ်အီတကပၤသနာ်က့ ဘၣ်တၢ်ဒုးအီၣ်အီၤ တဂ့ၤတဝါထဲန့ၣ်တၢ်ဘၣ်. အဃိသတးန့ၣ်ဒီး တဲဝဲဒၣ် တၢ်ဆၢကတီၢ်လၢအဝဲဘၣ်တၢ်ဖီၣ်အီၤန့ၣ် ခံနံၣ်ဘျဲၣ်လံ တဲဝဲဒၣ်ဒ်န့ၣ်. အဃိသတးန့ၣ် တၢ်ကစီၣ်တဲဝဲဒၣ်ဒ်အံၤ, အဝဲဒၣ် NLD န့ၣ်ဒီး အဝဲဟဲထီၣ်ပာ်ဖျါဟ့ၣ်ပလီၢ်ဝဲဒၣ်ပယီၤသုးသ့ၣ်တဖၣ်န့ၣ် တဲဝဲဒၣ် ခါခါအံၤန့ၣ် ဒေါ်အောင်ဆန်းစုကြည် န့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မး, ဒီးတၢ်ဘၣ်ယိၣ်တခါအံၤန့ၣ် မ့ၢ်တဒိးန့ၢ်ဘၣ်တၢ်အံးထွဲကွၢ်ထွဲဘၣ်န့ၣ် မ့ၢ်တၢ်ဘၣ်ယိၣ်အပတီၢ်တုၤလၢ သးသမူ ကဟးဂူာ်ဟးဂီၤ လီၤမုၢ်လီၤမၢ်ဝဲဒၣ်သ့န့ၣ်လီၤ. အဃိသတးန့ၣ် မ့ၢ်ကဲထီၣ်ဘၣ်ဖုးသးတခါခါဒီး ဒေါ်အောင်ဆန်းစုကြည် န့ၣ် NLD party တဲဝဲဒၣ်လၢသုးပဒိၣ်တဖုအံၤ နကဘၣ်ဟံးမူဒါန့ၣ်လီၤ. ဝံၤဘျီန့ၣ်ဒီး အဝဲဃ့ထီၣ်ဝဲဒၣ်လၢဂ့ၢ်ဂီၢ်အူန့ၣ် တဲဝဲဒၣ်လၢဘၣ်ဃးဒီး ဒေါ်အောင်ဆန်းစုကြည် အတၢ်အိၣ်ဆူၣ်အိၣ်ချ့တခါအံၤန့ၣ် မ်အဝဲဒၣ်ကဒိးန့ၢ်ဘၣ်တၢ်ကူစါယါဘျါ တၢ်အံးထွဲကွၢ်ထွဲအီၤလၢအဆိအချ့တက့ၢ်. အဝဲန့ၣ်မ့ၢ်ဝဲဒၣ် NLD party အတၢ်ကတိၤပာ်ဖျါဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ Irrawaddy အတၢ်ကစီၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဒၣ် ဒေါ်အောင်ဆန်းစုကြည် ခဲခါအံၤန့ၣ် တၢ်ဆူးတၢ်ဆါလၢဘၣ်သဂၢၢ်ဒီးအီၤ ဒ်သိးဒီးယတဲပၠးဂုာ်တံၤသကိးသ့ၣ်တဖၣ်လၢညါတဘျီလံ ဘၣ်ဃးဒီးမ့ၢ်အတၢ်ဆါ ယိၤကွဲးဝဲဒၣ် นางองซานซูจีป่วยจากอาการปวดฟันอย่างรุนแรง တမ့ၢ်မ့ၢ်ဆါယိယိဘၣ် တဲဝဲဒၣ်မ့ၢ်ဆါမိၤဆါနီၢ်ဆါကိၢ်ဆါဆါ နီၢ်ဆါဖၢပံာ်မးလီၤ တဲဝဲဒၣ်ဒ်န့ၣ် အပတီၢ်တုၤလၢ Irrawaddy တဲဝဲဒၣ် အီၣ်မ့ၤမးတန့ၢ်နီတစိၤဘၣ် และไม่สามารถรับประทานอาหารได้ တဲဝဲ ဝံၤဘျီန့ၣ် တဲဝဲဒၣ် တၢ်ဆူးတၢ်ဆါခီဖျိလၢမ့ၢ်ဆါအီၣ်မ့ၤတနုာ်ဘၣ်အံၤအတၢ်ဆါအံၤန့ၣ် ပိာ်ထွဲထီၣ်အခံဒီးတဲဝဲဒၣ် เวียนหัว ခိၣ်တူယူၤ และอาเจียน ဒီးဘှီးဝဲဒၣ်စ့ၢ်ကီး တဲဝဲဒ်န့ၣ် ဝံၤဘျီန့ၣ် VOA အတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဒၣ်လၢ ယိၤကွဲးဝဲဒၣ် ဒေါ်စုကြည် ได้เรียกร้องไปยังเรือนจำเพื่อจะขอพบกับทันตแพทย์ တဲဝဲဒၣ်လၢ ဒေါ်အောင်ဆန်းစုကြည် န့ၣ် ဃ့ထီၣ်ဝဲဒၣ်ပှၤဘၣ်မူဘၣ်ဒါလၢဃိာ်ပူၤသ့ၣ်တဖၣ် ဒ်သိးဒီးအနီၢ်ကစၢ်န့ၣ် ကထံၣ်လိာ်သးဒီး မ့ၢ်အကသံၣ်သရၣ်သ့ၣ်တဖၣ် ယိၤကွဲးကဒီးဝဲဒၣ် แต่ก็ได้รับการปฏิเสธ ဘၣ်ဆၣ်တဲဝဲ ဘၣ်တၢ်သမၢဝဲ ဒေါ်အောင်ဆန်းစုကြည် အတၢ်ဃ့ထီၣ်တခါအံၤလီၤ. และได้รับเพียงยารักษาบางส่วนเท่านั้น ဒိးန့ၢ်ဘၣ်ကသံၣ်ကသီ ဒိးန့ၢ်ဘၣ်ကသံၣ်ကသီထဲတနီၤလီၤ တဲဝဲဒၣ်ဒ်န့ၣ်. ပမ့ၢ်တဲတၢ်ကတိၤလၢာ်လၢာ်ဒီး ပှၤမ့ၢ်ဆါဒီး ကအိၣ်ဝဲဒၣ်တၢ်လၢကဒုးအီၣ်ဝဲပရၤလီၤ ကကန့ၣ်လီၤသု. ဒီးမ့ၢ်ဆါပတီၢ်တုၤလၢနဘၣ်လဲၤထဲးကွံာ် နဘၣ်လဲၤမၤဘၣ်ဂီၢ်က့ၤနကိာ်ပူၤ နဒုးအီၣ်ပရၤဒီးကျိာ်ပျုၤဧါ ပရၤတၢ်တပိာ်လိာ်သးခံဒီး အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကစီၣ်သန့ခံခါ လၢပာ်ဖျါထီၣ်ဝဲဒၣ် Irrawaddy ဒီး VOA ပာ်ဖျါထီၣ်ဝဲဘၣ်ဃးဒီး ဒေါ်အောင်ဆန်းစုကြည် အတၢ်ဆါ အမ့ၢ်တၢ်ဆါတဘျီညါအံၤန့ၣ်လီၤ. မ့မ့ၢ်လၢအဖိခွါ Kim Aris န့ၣ်ဒီး အဝဲဒၣ်ဟဲထီၣ်ကတိၤစ့ၢ်ကီးဝဲဒၣ် အဝဲအမံၤလၢပယီၤကျိာ်န့ၣ် လၢ Teng Lin တဲဝဲဒၣ် Kim Aris န့ၣ် အမံၤလၢပယီၤလၢ Teng Lin မ့ၢ်ဝဲဒၣ် ဒေါ်အောင်ဆန်းစုကြည် အဖိခွါသဒါ အဝဲဟဲထီၣ်ပာ်ဖျါထီၣ်ဝဲဒၣ်စ့ၢ်ကီးဘၣ်ဃးဒီးအမိၢ်အတၢ်အိၣ်ဆူၣ်အိၣ်ချ့ တဲဝဲဒၣ်အမိၢ်ဘၣ်သဂၢၢ်ဒီးတၢ်ဆူးတၢ်ဆါတဘျုးမျိုးညါ ဒီးတခါခါအံၤ တဲဝဲသးမိၢ်န့ၣ်ဒီး အဂံၢ်အဘါတဂ့ၤဒ်သိးလၢညါလၢၤဘၣ်. ဒီးမ့ၢ်စ့ၢ်ကီးလီၤ. ဒီးလၢညါဒီးတၢ်နမိၢ်ပှၤ 60 ဘျဲၣ်ဘျဲၣ်ခါန့ၣ်ဒီး နီၢ်ကီၢ်ပှၤ 60 တနီၤနီၤန့ၣ် အတၢ်အိၣ်ဆူၣ်အိၣ်ချ့မးတဂ့ၤနီတဆိဘၣ်. ဘၣ်ဆၣ်နာ်က့ဒီး ဒေါ်အောင်ဆန်းစုကြည် န့ၣ်ဒီး မ့ၢ်ဘၣ်တဲလိၤလိၤလၢဃးဃ့ညါဒံး တဲဝဲဒၣ်ခဲခါအံၤ သးမိၢ်သးပှၢ်လံ တၢ်အိၣ်ဆူၣ်အိၣ်ချ့တဂ့ၤဒ်သိးလၢညါလၢၤဘၣ်. ဝံၤဘျီန့ၣ်ဒီး ခဲခါအံၤ ကိာ်ပူၤအတၢ်ဆါသ့ၣ်တဖၣ်န့ၣ်ဒီး ကဲထီၣ်မး တၢ်ကီတၢ်ခဲလၢသးမိၢ်အဂီၢ်ဒိၣ်မး အပတီၢ်တုၤလၢအီၣ်မ့ၤဘၣ်တနုာ်လၢၤဘၣ် တဲဝဲ ဘှီးဒီးခိၣ်တူယူၤနၢ်တူၢ်ခံ ဘၣ်တဘျီဘျီန့ၣ် သးမိၢ်ဟးမးတသ့နီတဆိလၢၤဘၣ်. အဝဲန့ၣ် Kim Aris ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် အဃိသတးဒီးန့ၣ်ဒီး တဲဝဲအီၣ်မ့ၤမးတန့ၢ်နီတဆိလၢၤဘၣ်. ဒီးတၢ်အိၣ်သးခဲခါအံၤဒုး တဂ့ၤလၢကဲၣ်ဆိးလၢသးမိၢ်အဂီၢ်ဒိၣ်ဒိၣ်လၢၤဘၣ်. အဝဲန့ၣ် Kim Aris ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးမိၢ်ဒီးဖိအတၢ်ဘၣ်ယိၣ်န့ၣ်ဒုး ပနၢ်ပၢၢ်သ့လီၤ. တၢ်တခါန့ၣ် မိၢ်ဒီးဖိအတၢ်ဘၣ်ယိၣ်န့ၣ် ဒီးတၢ်ဘၣ်မၤကကလဲၣ် တၢ်မ့ၢ်တဲလိၤလိၤ ဒုၣ်ဒါ တမ့ၢ်ဒုၣ်ဒါဘၣ်ကါ တနီၤနီၤတံၤသကိးလၢ YouTube ပူၤ တနီၤနီၤတဲဝဲဒၣ်တၢ်အတမျိုးဃီလဲၣ် တဲဝဲ အတမျိုးဃီလီၤဒီး တမျိုးဃီဒီးမၤလိာ်သးဘၣ်ဒိဆါကဲးဖိအသုနၤ တၢ်တခါအံၤ တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢဒ်လဲၣ်ဂ့ၤ တဲဝဲဒၣ်လၢ ဒေါ်အောင်ဆန်းစုကြည် န့ၣ်ဒီး ဒ်သိးဒီးပသ့ၣ်ညါတ့ၢ်အသိးလီၤ. ဘၣ်တၢ်စံၣ်ညီၣ်ပီတ့ၢ်အီၤလၢအဝဲကဘၣ်လီၤဖၢပံာ်ဝဲဒၣ် လၢဃိာ်ပူၤန့ၣ် တစှၤန့ၢ်ဒံး 33 နံၣ်ဘၣ် လၢတၢ်ကမၣ်အါမံၤအါမျိုး ဒီးဒ်သိးဒီးပသ့ၣ်ညါတ့ၢ်လံအသိး တဲဝဲ အဝဲဘၣ်တၢ်ဟံးဆူၣ်ကွံာ်ဝဲဒၣ် တၢ်စိတၢ်ကမီၤလၢအစုပူၤ အဃိသတးဒီးန့ၣ်ဒီး အဝဲဒၣ် NLD party န့ၣ် ဟဲထီၣ်ပာ်ဖျါဝဲဒၣ်လၢ အဝဲဘၣ်တၢ်ဒုးဃာ်အီၤလၢတၢ်ခူသူၣ်အလီၢ်တတီၤ ဝံၤဘျီန့ၣ်ဒီး ဒ်သိးဒီးပှၤဃိာ်ဖိတဂၤ အတၢ်ခွဲးတၢ်ယာ်အသိးန့ၣ် အဝဲတဒိးန့ၢ်ဘၣ်ဝဲဒၣ်ဘၣ်. အဃိန့ၣ် NLD party ဃ့ထီၣ်ဝဲဒၣ်လၢ UN မ့ၢ်ဂ့ၤ, လၢ ASEAN အကီၢ်စၢဖှိၣ်သ့ၣ်တဖၣ်မ့ၢ်ဂ့ၤ, ဆူထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, မ်ကဆီၣ်သနံးစၢၤ ပယီၤသုးပဒိၣ်တဖုအံၤ, ဒ်သိးဒီးကပျၢ်ကွံာ်ဒီး အောင်ဆန်းစုကြည် လၢအဆိအချ့တက့ၢ် တဲဝဲဒၣ်ဒ်န့ၣ်. အခီပညီမ့ၢ်ဘၣ်တၢ်ဒုးဃာ်အီၤဒ်အံၤ ယံာ်ယံာ်ဒုး ပှၤဘၣ်ယိၣ်ဝဲဒၣ်လၢအကိာ်ပူၤတၢ်ဆါတခါန့ၣ် အပတီၢ်တုၤလၢကတုၤလၢတၢ်သံတၢ်ပှၢ်သ့ၣ် တၢ်တခါန့ၣ်ဒုး မ့ၢ်တဲလိၤလိၤတၢ်ဘၣ်ယိၣ်အိၣ်နီၢ်ကီၢ် တၢ်လၢနကိာ်ပူၤတၢ်ဆါန့ၣ် နပျဲတလၢဘျါဘၢအီၤယံာ်ယံာ်တကဲထီၣ်ဘၣ် တၢ်ဝဲန့ၣ်တၢ် ခဲကီးကဲထီၣ်လၢ cancer အီၣ်ကတူၢ်အီၣ်ကလီၤကွံာ်နကိာ်ပူၤ မဲာ်လီၤဖျုခီၣ်လီၤဖျု ကိာ်ပူၤလီၤလူၤဘျီကျိးပျုၤလၢၤဘၣ် တၢ်တခါန့ၣ် တုၤလၢတၢ်သံတၢ်ပှၢ်သ့လီၤ. နပာ်ယံာ်ယံာ်တကဲထီၣ်ဘၣ် တၢ်မ့ၢ်န့ၣ် နသ့ၣ်ညါလံလၢ အတကဲထီၣ်ဘၣ်န့ၣ် နဘၣ်လဲၤအိၣ်ကသံၣ်သရၣ်လီၤ ဒ်သိးဒီးကသံၣ်သရၣ်ကမၤဂ့ၤမၤဝါဘှီဘၣ်ထီၣ်န့ၢ်က့ၤနၤ. အဃိသတးဒီးန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ယၢၤထီၣ်ကဒါက့ၤဝဲတၢ်လၢအပူၤကွံာ်တဲဝဲဒၣ် စးထီၣ်လၢ မင်းအောင်လှိုင် ဒီးပှၤသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤန့ၣ်ဒီး ပှၤသဝီဖိပှၤဝ့ၢ်ဖိသ့ၣ်တဖၣ်ဘၣ်တၢ်ဒိသံကွံာ်အီၤတစှၤန့ၢ်ဒံးအဂၤ 4075 ဂၤလံဘၣ်. ဒီးပှၤလၢအဟဲထီၣ်ထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး NLD အ party သ့ၣ်တဖၣ်န့ၣ် ဘၣ်တၢ်ဖီၣ်ဃာ်စၢဃာ်ဒုးဃာ်ပျုၢ်ဃာ်အီၤလၢဃိာ်ပူၤန့ၣ် တစှၤန့ၢ်ဒံးအဂၤ 24,765 ဂၤလံဘၣ်. အဝဲန့ၣ်မ့ၢ်ဝဲဒၣ် Trans Border News အတၢ်ကစီၣ်လၢပာ်ဖျါထီၣ်ဝဲဒၣ်ဒီး ဒေါ်အောင်ဆန်းစုကြည် အတၢ်အိၣ်ဆူၣ်အိၣ်ချ့အဂ့ၢ်အကျိၤ ဖဲမဟါတနံၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ကဒီးဝဲဒၣ်တၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ် အဃိသတးဒီးယဟံးန့ၢ် ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.